သးဒီး ပအိၣ်စှၤဒံစှၤဘၣ်ဆၣ်သနာ်က့ ပလဲၤတရံးသး ဒီးပဟ့ၣ်ဂံၢ်ဘါလိာ်သး, ပထံၣ်အမုၢ်တနံၤတံၤဘိၣ်ထီၣ် ပဘၣ်ဟ့ၣ်ဂံၢ်ဘါသးဒ်အါထီၣ်, နဟ့ၣ်ဂံၢ်ဘါယၤ ယဟ့ၣ်ဂံၢ်ဘါနၤဒီး ပကလဲၤသကိးဒၣ် လၢကစၢ်ယွၤ တၢ်ဆၢတၢ်ကတီၢ်ပှၤပူၤန့ၣ်လီၤ. တဟါအံၤ ပလံာ်စီဆှံန့ၣ် ယအဲၣ်ဒိးဖးက့ၤတဝီဒီးမး ထါစံးပတြၢၤ 32 အဆၢဖိ 10, 11 ယကဖးခံဆၢ, တၢ်သူၣ်အုးသးအုးအါမံၤအိၣ်ဒီးပှၤတတီတလိၤလီၤ. မ့မ့ၢ်ပှၤလၢအသန့ၤအသးလၢယွၤန့ၣ် တၢ်ဘျုးတၢ်ဖှိၣ်ကဝီၤတရံးအီၤလီၤ. သးခုလၢယွၤအပူၤ, သူၣ်ဖှံသးညီပှၤတီအလိၤသ့ၣ်ဧၢ, ကိးပသူထီၣ်လၢတၢ်သးခုအဃိ, က့ၤပှၤလၢအသးစံးဆၢခဲလၢာ်သ့ၣ်ဧၢ. သးခု, အဲၣ်ဒိးစံးသးခုလီၤ ဘၣ်မနုၤလဲၣ်န့ၣ် တၢ်အါမံၤမၤတံာ်တာ်ပှၤဒိၣ်မး လၢတဂၤဒီးတဂၤ, အဃိဒီးန့ၣ် တဟါအံၤ တၢ်ကစီၣ်တၢ်ဂ့ၢ်ဘၣ် အဂ့ၢ်မိၢ်ပှၢ်န့ၣ် ယပာ်လီၤလၢမ့ၢ်တၢ်သးခုအစိအကမီၤ, တၢ်သးခုလၢအိၣ်ဒီးအစိကမီၤလီၤ. မိၢ်ပၢ်ဖုဖု သူၣ်က့သးပှၢ်လၢညါ ကတိၤဒိဝဲဒၣ် နံၤကမှံတဘီ နသးသမူကထီလီၤ. နံၤကမှံတဘီ နသးသမူကထီလီၤ. တၢ်နံၤကမှံန့ၣ် ဟဲသ့ဒီးလၢပသးခုအဃိလီၤ. ပမ့ၢ်သူၣ်ခုသးခုဘၣ် ပနံၤကမှံတကဲဘၣ်. တၢ်သးခုဃီမးဟဲဖဲလဲၣ်. တၢ်သးခုန့ၣ် ပမ့ၢ်အိၣ်ဆူၣ်အိၣ်ချ့ ပစၢ်ဂိၢ်န့ၢ်ယ့ၤ တၢ်အိၣ်သးလၢဖံးဖိဃီဖိမ့ၢ်လၢပှဲၤ, ဖံးဖိဃီဖိ မ့ၢ်အိၣ်ဒီးတၢ်ဘၣ်လိာ်ဖိးမံတၢ်အဲၣ် တၢ်ကွံတၢ်ဃူတၢ်ဖိး, ပတဲလၢပဟံၣ်မုာ် ဒီးပသးခုသ့လီၤ. အဃိဒီးန့ၣ် တနံၤအံၤ တၢ်လၢယအဲၣ်ဒိးဟ့ၣ်ဂံၢ်ဘါလီၤဆီဆီန့ၣ် ကမ့ၢ်ဒၣ် ပှၤခရံာ်ဖိအတၢ်သးခုအမ့ၢ်အတီ ဟဲဒၣ်သ့ဒၣ်ထဲလၢကစၢ်ယွၤ, ဒီးတၢ်သးခုလၢဟဲလၢကစၢ်ယွၤန့ၣ် မ့ၢ်တၢ်သူၣ်ခုသးခုလၢအအိၣ်ဒီးအစိကမီၤန့ၣ်လီၤ. အဝဲန့ၣ် ပမ့ၢ်ကွၢ်လၢပထါသးဝံၣ် သးခုလၢတၢ်ပူၤဒီးသးခု, သးဖှံပှၤတီအလိၤခဲလၢာ်သ့ၣ်, ပှၤဃုထၢယ့ၣ်ၡူးလၢအတၢ်, တၢ်သူၣ်အုးသးအုးပျဲဟးကွံာ်. ပှၤဃုထၢယ့ၣ်ၡူးလၢအတၢ်, တၢ်သူၣ်အုးသးအုးပျဲဟးကွံာ်. ပှၤကိးဂၤဒဲး အိၣ်ဒီးတၢ်ကွၢ်ဆၢၣ်မဲာ်လီၤ. ဒီးတနံၤဝံၤ ယသံကွၢ်သရၣ်န့ၣ် ယဃုထၢတၢ်ကစီၣ်န့ၣ် ခံခါန့ၣ် မ်ယကဘၣ်ဟ့ၣ်ဖဲလဲၣ်တခါလဲၣ်တခါန့ၣ် ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ပနၢ်ဟူထီဘိလီၤ. ခံခါတခါဒီးတၢ်သးခု, တၢ်သးခုလၢအိၣ်ဒီးစိကမီၤ ဒီးသရၣ်တဲညါဟ့ၣ်လၢတၢ်သးခု, ဘၣ်မနုၤလဲၣ်န့ၣ် တၢ်ဆၢကတီၢ်အံၤန့ၣ် ပတၢ်လဲၤခီဖျိတမုာ်တလၤဘၣ်, တၢ်ဆူးတၢ်ဆါတၢ်မၤတံာ်တာ်ပှၤကလုာ်ကလုာ်သ့ၣ်တဖၣ်အဃိဒီး တၢ်သ့ၣ်တဖၣ်အံၤန့ၣ် ယအဲၣ်ဒိးတဲန့ၣ် နပဒ့ၣ်တပူၤဘၣ်, နဟးဆှဲးတသ့ဘၣ်. အဃိဒီး တၢ်သ့ၣ်တဖၣ်န့ၣ်ကထုးထီၣ်ကွံာ် တၢ်လၢအအိၣ်လၢပပူၤသ့ၣ်တဖၣ်လၢကမၤသူၣ်ခုသးခုပှၤအဂီၢ်, ဘၣ်ဆၣ်သနာ်က့ဒီး ပဝဲဒၣ်ခရံာ်ဖိ တၢ်သးခုန့ၣ် ကဘၣ်အိၣ်ဒီးအစိကမီၤလၢဟးဂီၤတသ့ဘၣ်, ခုၣ်ခုၣ်ဂၢၢ်ဂၢၢ်, ခီဖျိသးလၢ ပတၢ်သးခုတမ့ၢ်ပှၤကညီဟ့ၣ်ပှၤဘၣ်, မ့ၢ်တၢ်လၢဟဲလၢကစၢ်ယွၤအဃိလီၤ. တဘျီဘျီန့ၣ် တၢ်ကမၤသးသ့အမျိုးမျိုး, ပနံၤကမှံပထံၣ်လိာ်သး ဘၣ်ဆၣ်သနာ်က့ဒီး ပတၢ်နံၤကမှံသ့ၣ်တဖၣ် တဘျီဘျီအိၣ်ဒီးအစိအကမီၤဘၣ်. တၢ်လၢယအဲၣ်ဒိးတဲန့ၣ် တၢ်နံၤကမှံတမံၤလၢအိၣ်ဒီးအစိကမီၤန့ၣ် ကဘၣ်အိၣ်ဒီးတၢ်အဂုၤအကျၢၤဖးဒိၣ်တမံၤလၢကဟ့ၣ်ဖီၣ်ကျၢၤပသးပူၤ, ကစၢ်ယွၤသးစီဆှံ, ဒီးထီဘိန့ၣ် ကိးဒဲးပနၢ်ဟူဘၣ်စ့ၢ်ကီး ပှၤဖိသၣ်သ့ၣ်တဖၣ် ရိးန့ၢ်ဘၣ်သးတၢ်သးခုကျၢၤ, တၢ်သ့ၣ်တဖၣ် တၢ်ခွံမံၤဝဲန့ၣ် မ့ၢ်အိၣ်လၢပှဲၤမးဒီး ပသ့ၣ်ညါလၢ ပတၢ်သးခုန့ၣ် မ့ၢ်တၢ်အမ့ၢ်အတီတနီၤတခါလၢအဟဲလၢကစၢ်ယွၤ, ဒီးမ့ၢ်တၢ်လၢတၢ်ပှဲၤ လၢပဝဲဒၣ် ပသးခုဒီးပနံၤကမှံကကဲလီၤ. ကမ့ၢ်စ့ၢ်ကီးတၢ်နံၤကမှံလၢအိၣ်ဒီးအစိကမီၤသ့ဝဲဒၣ်န့ၣ်လီၤ. တၢ်တဲဒိဖိတခါ, တဘျီန့ၣ် မိၢ်သးပှၢ်တဂၤဆါဖးဒိၣ်, ဘူးလၢအကသံ, ဒီးပတဲန့ၣ် ခီပညီတၢ်မုၢ်လၢ်တအိၣ်လၢၤဘၣ်သ့ၣ်သ့ၣ်လီၤ. ဒီးဖဲဆၢကတီၢ်န့ၣ် အါတက့ၢ်န့ၣ် လၢပသ့ၣ်ညါလၢပှၤဆူးပှၤဆါမိၢ်ပၢ်တဂၤဂၤမ့ၢ်ဆါဒိၣ်ဒိၣ်နးနးန့ၣ် ဖိလံၤအိၣ်ဖဲလဲၣ် မ်တၢ်ဒုးသ့ၣ်ညါ, သုဟဲက့ၤမ့ၢ်သ့ဟဲက့ၤ, လၢအကျါန့ၣ် အဖိမုၣ်တဂၤ ဟဲက့ၤဒီး ဟဲက့ၤတုၤချုးချုးကတီၢ်လီၤ. အမိၢ်တဂၤထံၣ်လၢအဖိမုၣ်တဘျီဃီန့ၣ် ပတဲလၢ အါတက့ၢ်န့ၣ် တၢ်မ့ၢ်မၤသးဒ်န့ၣ် ပတဲလၢ အသးမံထံၣ်ဘၣ်အဖိဒီး ဘၣ်သ့ၣ်သ့ၣ်အသးဟးထီၣ်သ့, ဘၣ်ဆၣ်သနာ်က့မိၢ်တဂၤအတၢ်သးခုန့ၣ် မ့ၢ်တၢ်စိတၢ်ကမီၤဖးဒိၣ်လၢဟဲလၢကစၢ်ယွၤ, ဘီကီၢ်န့ၣ်အသးခု မ်ပတဲလၢအဂံၢ်ဖိဘါဖိဟဲအိၣ်ဒီးက့ၤတနံၤဒီးတနံၤန့ၣ် တၢ်ဆီတလဲသး ဟဲအိၣ်ဒီးက့ၤလၢအပူၤ, ဒီး ထဲအတၢ်ထံၣ်ဘၣ်အဖိမုၣ်ဒီးတၢ်သးခုတမံၤန့ၣ် ဟ့ၣ်က့ၤတၢ်ဂံၢ်တၢ်ဘါ, ဒီးပတဲမးလၢအယံာ်အမီၢ်န့ၣ် အိၣ်ဆူၣ်အိၣ်ချ့ဒီးက့ၤဂ့ၤဂ့ၤဘၣ်ဘၣ်လီၤ. ကတိၤဒိ အဆၢဒိၣ် 15 အဆၢဖိ 13 န့ၣ်တဲဝဲဒၣ် တၢ်သးခုန့ၣ် မၤဂ့ၤဒီးပှၤအမဲာ်လီၤ. မ့မ့ၢ်တၢ်သူၣ်ကၢ်သးလီန့ၣ် မ့မ့ၢ်တၢ်သူၣ်ကိၢ်သးဂီၤန့ၣ် မၤသူၣ်ကၢ်သးလီတၢ်လီၤ. တၢ်သူၣ်ကိၢ်သးဂီၤန့ၣ် မၤသူၣ်ကၢ်သးလီတၢ်လီၤ. အဃိဒီးန့ၣ် တဟါအံၤ ယအိၣ်ဒီးတၢ်ဂ့ၢ်ဖိသၢဘီ လၢအမ့ၢ်တၢ်သးခုလၢအဟဲလၢကစၢ်ယွၤအစိကမီၤလိၤလိၤ, ဒီးပကထိးက့ၤဒီး ပတၢ်အိၣ်မူတၢ်ဘၣ်ထွဲလိာ်အသးအဂီၢ်န့ၣ်လီၤ. တမံၤန့ၣ် ဖဲပဒိးန့ၢ်တၢ်အိၣ်ဆူၣ်အိၣ်ချ့ခါပသးခုလီၤ. ယိယိဖိလီၤ. တမ့ၢ်တၢ်အဆါဘၣ်. ပမ့ၢ်အိၣ်ဆူၣ်အိၣ်ချ့ဒီးပသးခုသ့လီၤ. ယအဲၣ်ဒိးတဲဖဲလဲၣ်, ယအဲၣ်ဒိးတဲမနုၤလဲၣ်. ပအိၣ်ဒီးလံာ်ပြၢဒ့ဖိသ့ၣ်တဖၣ်, အဝဲသ့ၣ် ဟဲဟ့ၣ်တၢ်မၤဘူၣ်သ့ၣ်တဖၣ်န့ၣ် နာ်ကစၢ်ယွၤ, ခီဖျိလၢတၢ်ထုကဖၣ်အဃိဒီး ယတၢ်ဆူးတၢ်ဆါဟဲကိညၢ်လီၤ, ယတၢ်ဆူးတၢ်ဆါဘျါ, ယတၢ်ကီတၢ်ခဲသ့ၣ်တဖၣ်လဲၤပူၤကွံာ်ယၤ, အဝဲန့ၣ်မ့ၢ်တၢ်အဒိအတဲာ်ဖိတခါလီၤ. ဒီးယတဲန့ၣ် ယသံကွၢ်ကလုၢ်ကတၢၢ် နီတဂၤလၢအဆါ cancer လၢကသံၣ်သရၣ်တဲ တအါသီဘၣ်ကသံလီၤန့ၣ် အမံၤလၢယကိးက့ၤတဘၣ်ဘၣ်ဒီး ယသံကွၢ်တကဲလီၤ. နတဲတၢ်တဂၤဒီး နတဲထီဘိပနၢ်ဟူထီကၤလီၤ တဲဝဲဒၣ် နီၢ်လံၤဒ့, အဝဲန့ၣ် ဖးဒံးပၢ်အဲၣ်န့ၣ် သ့ၣ်ညါလီၤတံၢ်တၢ်ဂ့ၢ်ဝဲန့ၣ် ကသံၣ်သရၣ်ဆၢတဲာ်ကဘၣ်သံ, ဒီးအဝဲဒၣ်န့ၣ် ယတဲထီဘိလီၤမး ဟးဝံၣ်အသးန့ၣ် လၢဒွဲၣ်ပနဲပကဟးဝံၣ်သးတဖုဒီး အဝဲဒၣ်မ့ၢ်ဒၣ် ပတဲလၢပှၤမိၢ်လုၢ်ပၢ်လၢ်လၢဟဲစူၢ်က့ၤနာ်က့ၤဒီးတဂၤ, ဘၣ်ဆၣ်သနာ်က့ဒီးသ့ၣ်ညါဝဲဒၣ် စုကတၢၢ်ခီၣ်လၢာ်ကျိၣ်တအိၣ်စ့တအိၣ်လၢၤဘၣ်, ပှၤကညီမၤစၢၤတဘၣ် ကသံၣ်သရၣ်စ့ၢ်ကီးဆၢတဲာ်လၢ ကဘၣ်သံလီၤ. အဃိဒီးန့ၣ် လဲၤလၢတၢ်ထုကဖၣ်ဒၢး, ဖဲန့ၣ်ပဃုသရၣ်ဒိၣ် သရၣ်ပၢ်မး အိၣ်ဒီးတၢ်ထုကဖၣ်ဒၢး ယတဲထီၣ်ကးလီၤ ဘၣ်သ့ၣ်သ့ၣ်သုတိၢ်နီၣ်ကဘၣ် လၢနုာ်ဝဲလၢဂီၤ, လဲၤခီ အဝဲဒၣ်န့ၣ် ဃဲၤတူၢ်ကျဲမး အဖျါတအိၣ်ဒီးဖံးဒီးညၣ်ဘၣ်. ဘၣ်ဆၣ်သနာ်က့ဒီး ကၢ်ဒီးအမုၢ်တနံၤဖဲန့ၣ် ယထံၣ်လၢအသးခုဒီးလဲၤဝဲ ဟဲက့ၤဝဲ, ဟဲက့ၤဒီးသူၣ်ဝံၣ်သးဆၢ လဲၤဖုသိၣ်လိလံာ်စီဆှံ, ဒီးဘါထုကဖၣ်လၢအဂီၢ်, ဒီးပလဲၤဘါထုကဖၣ်သကိးဒီးဖဲန့ၣ် တဲလၢအဖုၣ်မး ဘျါက့ၤဝဲဒၣ်လီၤ. ဖဲအခါန့ၣ် ပှၤဆါသဃဲၤအိၣ်ခံဂၤ, ကသံၣ်သရၣ်တဲတဂၤဝံၤဒ်န့ၣ် တဘၣ်ကိၢ်ဘၣ်ဂီၤထဲန့ၣ်ညါဘၣ်, မ်ကမူလီၤ. ဘၣ်ဆၣ်သနာ်က့ဒီး သံလီၤ. မ်ယအဲၣ်ဒိးတဲန့ၣ် ကစၢ်ယွၤ တၢ်ဆိၣ်ဂ့ၤလီၤလိၢ်လီၤလးလၢအိၣ်ဒီးတၢ်စိတၢ်ကမီၤလီၤ. ပမ့ၢ်ကွၢ်က့ၤပလံာ်စီဆှံအပူၤစ့ၢ်ကီးန့ၣ် ဖဲ 2 စီၤပၤ 5 န့ၣ် လံာ်စီဆှံပာ်ဖျါန့ၣ် ပှၤစူၤရံအစီၤပၤ, ပှၤသုးမုၢ်အခိၣ်လၢအမ့ၢ်စီၤနၤမၣ်, အပှၤန့ၣ်မ့ၢ်ပှၤလၢအဒုးတၢ်ဆူၣ် ဒုးတၢ်သ့မၤနၢၤတၢ်, အဃိဒီးစူၤရံအထံကီၢ်အိၣ်မုာ်အိၣ်ခုၣ်ဘၣ်အဃိသတးဒီးန့ၣ် သုးခိၣ် စီၤနၤမၣ်တဂၤအံၤန့ၣ် စီၤပၤအဲၣ်ဘၣ်အီၤ ပာ်လၤပာ်ကပီၤအီၤတဂၤလီၤ. ဘၣ်ဆၣ်သနာ်က့ဒီး ပသ့ၣ်ညါအိၣ်ဒီးတၢ်ဆါအၢ ဘျါက့ၤဒ်လဲၣ်. ပသ့ၣ်ညါကိးဂၤဒဲး, အံၣ်စရ့လးမုၣ်ဖိတဂၤ အတၢ်ဟ့ၣ်စုနဲၣ်ကျဲအီၤအဖီခိၣ် အနီၢ်ကီၢ်န့ၣ် အကုၢ်မုၣ်ဖိ, ဘၣ်ဆၣ်သနာ်က့န့ၣ် ကုၢ်မုၣ်ဖိလၢအလုၢ်ဒိၣ်ပှ့ၤဒိၣ်တဂၤ အဲၣ်အဟံၣ်ခိၣ် အဲၣ်သုးခိၣ်တဂၤအံၤ, အဃိဒီး ဟ့ၣ်စုနဲၣ်ကျဲဝဲလဲၤဆူအံၣ်စရ့လး လၢဝံအအိၣ်မး, ဒီးလဲၤဃ့တၢ်မၤစၢၤ, ပတဲလၢအဖုၣ်လီၤ လဲၤဝဲလီၤ, ဃ့တၢ်မၤစၢၤလီၤ. လဲၤဘျုးလီၤသးလၢ ထံကျိယၣ်ဒ့ၣ်ပူၤနွံဘျီမး, ဖဲန့ၣ် လဲၤဘျုးလီၤသးလၢထံကျိပူၤဒီး ပသ့ၣ်ညါနွံဘျီ, ဒီးဖဲန့ၣ်ဘျါက့ၤဝဲဒၣ်န့ၣ်လီၤ. အဝဲန့ၣ် ယအဲၣ်ဒိးတဲခီပညီန့ၣ် တၢ်သးခုအတၢ်စိတၢ်ကမီၤမ့ၢ်တၢ်ဟဲလၢကစၢ်ယွၤ, ဒီးပလံာ်စီဆှံပူၤ ပမ့ၢ်တဲတဟါအံၤတလၢာ်ဘၣ်. ပကွၢ်ကဒါက့ၤဖဲန့ၣ် 2 စီၤပၤ 20 ဆၢဖိ 1 တုၤလၢ 7, စီၤဃ့းစကံယၤတၢ်ဆါဘျါက့ၤစ့ၢ်ကီးန့ၣ် အနီၢ်နီၢ်န့ၣ် ကဘၣ်သံန့ၣ် တမ့ၢ်လၢပှၤကညီတဲဘၣ်. ကစၢ်ယွၤမၢဝံ အ့လံယၤလဲၤတဲဘၣ် နကသံ, နကသံ, နကသံလီၤ. မၤလိာ် နအဲၣ်ဒိးတဲဖိလံၤတၢ်မနုၤလဲၣ်, မၤလိာ်တ့ၢ်အီၤ. ဘၣ်ဆၣ်သနာ်က့ဒီး စီၤဟံးစကံယၤဃးကပၤသးလၢတၢ်ဒုးပၤ, ဃ့ဘါထုကဖၣ်ဒၣ်ဟီၣ်လၢာ်သူၣ်လၢာ်သး, မ့ၢ်ဃ့ဝဲလၢသူၣ်လၢသးဒီဖျၢၣ်ညါ, ဖဲန့ၣ်တၢ်ကလုၢ်လီၤဘၣ်က့ၤဝံၤ လဲၤတဲဘၣ်က့ၤအီၤ, နကမူဒံး မ့ၢ်နတသံလၢၤဘၣ် 15 နံၣ်. အဝဲန့ၣ်မ့ၢ်ဒၣ်တၢ်စိတၢ်ကမီၤသ့ၣ်တဖၣ်လၢအဟ့ၣ် ပှၤသ့ၣ်တဖၣ်, ဖဲအံၤန့ၣ် ပကမၤလိန့ၢ်တၢ်ခံမံၤ, ခီပညီန့ၣ် မ့ၢ်ဒၣ်တၢ်စိတၢ်ကမီၤလၢဟဲလၢကစၢ်ယွၤလၢအဒုးသးခုက့ၤပှၤန့ၣ်လီၤ. နဃ့မယၤ အဆၢဒိၣ် 8 အဆၢဖိ 10 ဖဲခးန့ၣ်, အဂ့ၢ်ဒ်အံၤ, ယွၤအတၢ်သူၣ်ခုသးခုန့ၣ် မ့ၢ်သုဂံၢ်သုဘါလီၤ. အဂ့ၢ်ဒ်အံၤ, ယွၤတၢ်သူၣ်ခုသးခုန့ၣ် မ့ၢ်သုဂံၢ်သုဘါလီၤ. ခံမံၤတမံၤ, ဖဲပတၢ်မုၢ်လၢ်လၢပှဲၤအခါ ပသးခုလီၤ. ပကူၣ်ထီၣ်ဖးလီၤတၢ်တမံၤ, ပကမၤတၢ်တမံၤ, ပအိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲး, တၢ်တမံၤန့ၣ် မ့ၢ်ကီမ့ၢ်ခဲဘၣ်ဆၣ်, မ့ၢ်ညီကတၢၢ်ဘၣ်ဆၣ်, တၢ်တမံၤလၢပသိၣ်သးလၢပကမၤ မ့ၢ်ကဲထီၣ်န့ၣ် မ့ၢ်တၢ်သူၣ်ခုသးခုသပှၢ်တၢၢ်လီၤ. ဒီးဖဲအံၤ ပကွၢ်က့ၤကဒီးဒၣ်လၢပလံာ်စီဆှံပူၤလီၤ. 1 မိၤၡ့ 17 အဆၢဖိ 17, 18 တဲဝဲဒၣ်, ဒီးစီၤအၤဘြၤဟၣ်တီၢ်လီၤကဒွံကျိာ်, ဒီးနံၤထီၣ်ဒီးစံးလၢသးကံၢ်ပူၤ, ပှၤလၢအသးပှၢ်နံၣ် 100 တဂၤအံၤ ဘၣ်ကထီၣ်ဖိဧါ, ဒီးပှၤလၢအသးပှၢ်နံၣ် 90 နီၢ်စၤရါတဂၤအံၤ ဘၣ်ကဆံးစၢ်တၢ်ဧါ. စီၤအၤဘြၤဟၣ်စံးဘၣ်ယွၤ, မ်စီၤယံၡမၤအ့လးမူဝဲလၢနမဲာ်ညါတက့ၢ်. တၢ်ဝဲအံၤန့ၣ် မ့ၢ်တၢ်လီၤကမၢကမၣ်ဆံးဒိၣ်လဲၣ်. ပိာ်မုၣ်တဂၤအနံၣ် 90 လၢကဘၣ်ဒၢတၢ်ဒီးအိၣ်ဖျဲၣ်အဖိ, ဒ်န့ၣ်အသိး စီၤအၤဘြၤဟၣ်နီၢ်ကစၢ် စံးလီၤသး ယအိၣ်အနံၣ် 100 လံ, ယထီၣ်ဖိကသ့ဒံးတဘျီ, ကဘျီတဘျီဒံးဧါ. အဝဲန့ၣ် ကစၢ်ယွၤလီၣ်ဖျါထီၣ်သး အိၣ်ဒီးတၢ်အုၣ်လီၤအီလီၤလီၤတံၢ်လီၤဆဲး လၢစီၤအၤဘြၤဟၣ်အဃိန့ၣ် ကဒိးန့ၢ်ဘၣ်အချံအသၣ်အစၢၤသွဲၣ်အါအါကလဲာ်, တုၤဒၣ်လဲာ်ကကဲထီၣ်ပှၤကလုာ်ဖးဒိၣ်တကလုာ်အဖိ, တုၤဒၣ်လဲာ် စီၤပၤစၢၤသွဲၣ် ကဟဲထီၣ်လၢနပူၤလီၤ. စီၤအၤဘြၤဟၣ် 99 နံၣ် ဆၢက့ၤအလီၢ်အနံၣ် 100, အမါနံၣ် 90 လၢထီၣ်ပှဲၤထီၣ် ဒီးဆံးစၢ်န့ၢ်အဖိခွါလီၤ. အဝဲန့ၣ် မ့ၢ်စ့ၢ်ကီး တၢ်သးခုအတၢ်စိတၢ်ကမီၤလၢဟဲလၢကစၢ်ယွၤအအိၣ်လီၤ. လံာ်စီဆှံစံးဘၣ်စ့ၢ်ကီး ပှၤဖဲကစၢ် စံးဘၣ်တၢ်လၢယၤအံၤ ယမ့ၢ်ကစၢ်လၢသ့တၢ်လၢာ်လီၤ. ဖဲအံၤန့ၣ် ယနၢ်ပၢၢ်လၢ ပကဘၣ်အါတလၢတၢ်နာ် အိၣ်ဒီးတၢ်ပာ်စီဆှံပသး လၢတၢ်ဂ့ၢ်ခံမံၤအဖီခိၣ်အံၤလီၤ. အလီၢ်ခံကတၢၢ်တမံၤ, ဖဲပသ့ၣ်ညါလၢပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဃိဒီး ပသးခုဒိၣ်ကတၢၢ်လီၤ. ဖဲပသ့ၣ်ညါ ပဒိးန့ၢ်တၢ်အုၣ်က့ၤခီၣ်က့ၤအဃိဒီး ပသးခုအဒိၣ်ကတၢၢ်လီၤ. လံာ်လူၤကၣ် 23 ဆၢဖိ 43, ဒီးစံးဘၣ်ယ့ၣ်ၡူး, ကစၢ်ဧၢ, တုၤနဟဲလၢနဘီနမုၢ်အပူၤဒီး သ့ၣ်နီၣ်ထီၣ်က့ၤယၤတက့ၢ်. ဒီးယ့ၣ်ၡူးစံးဘၣ်အီၤ, ယစံးဘၣ်နၤတီတီအံၤ, ခဲမုၢ်ဆါအံၤ နကအိၣ်ဒီးယၤလၢပၤရဒံစူၤအပူၤလီၤ. ခဲမုၢ်ဆါအံၤ နကအိၣ်ဒီးယၤလၢပၤရဒံစူၤအပူၤလီၤ. ယဖးဘၣ် တၢ်ကွဲး တၢ်ဂ့ၢ်တခါ သရၣ်ဒိၣ်မူလၢၢ် လၢအိၣ်မူဒံးခါ အဝဲဒၣ်အုၣ်အသး လၢတၢ်လဲၤခီဖျိတဘျီ ဖဲတၢ်ဒုးသ့ၣ်ညါအီၤ ဃိာ်ဒိၣ်တဂၤဒုးသ့ၣ်ညါသရၣ်ဒိၣ်ဧၢ, အပျဲၢ်အဘီၣ်တဂၤ မၤတၢ်ကမၣ်ဖးဒိၣ် ဒီးကဘၣ်သံလီၤ တဲဝဲဒၣ်. အဃိဒီးန့ၣ် နဟံးန့ၢ်တၢ်ဆၢကတီၢ်မ့ၢ်သ့ဒီး ဟဲအိၣ်သကိးတဘျီ ဒီး သုမ့ၢ်သရၣ်ဒိၣ်အံၤဒိးန့ၢ်ဘၣ် တၢ်ကွဲးတၢ်ဒုးသ့ၣ်ညါဒ်အံၤသိးဒီး မတၤတဂၤလဲၣ်, မ့ၢ်အမၤမနုၤလဲၣ် ဒီးအဝဲဒၣ်လဲၤဆူထီပူၤ ဒီးဒံးထီခိၣ် ပှၤဘၣ်မူဘၣ်ဒါတၢ်ကွဲးအသိးဒီး ပျဲလဲၤနုာ်အီၤဒီးထံၣ်လိာ်သးဒီးအီၤ, ဒီးအဝဲဒၣ်လဲၤထံၣ်ဒီး ပှၤဒ်အိၣ်ဒီးတၢ်သူၣ်အုးသးအုး အိၣ်ဒီးတၢ်ကိၢ်တၢ်ဂီၤဖးဒိၣ်လီၤ. ဒီးဒ်ယဖးဒၣ်လံာ်စီဆှံမုၢ်ကတဆံအသိးလီၤ, သရၣ်ဒိၣ်နဲၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ တၢ်ဘျၣ်လၢထူၣ်စုညါအလိၤတဂၤအဂ့ၢ်န့ၣ်လီၤ. အဝဲဒၣ်ရှင်းပြဝဲဒၣ်ကယီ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 , ဒီးတၢ်ဘျၣ်လၢထူၣ်စုညါအလိၤ တဲပျးဝဲဒၣ်ပၤရဒံစူၤအဂ့ၢ်, သရၣ်ဒိၣ်ဟ့ၣ်ဂံၢ်ဟ့ၣ်ဘါလၢတၢ်ပီၢ်ယၢ်လီၤက့ၤသးအဂ့ၢ်, သရၣ်ဒိၣ်ဃ့ဘါထုကဖၣ်လၢအဂီၢ်, ပတဲလၢအဖုၣ်လီၤ. ခီပညီပမ့ၢ်တဲလၢအထီဒီးဖးထီလီၤ. သရၣ်ဒိၣ်တဂၤတၢ်ဟ့ၣ်ဂံၢ်ဘါဒ်လဲၣ်ဒ်လဲၣ်, ဒီးသရၣ်ဒိၣ်န့ၣ် နိၣ်ဆဲးအီၤဟ့ၣ်ဂံၢ်ဟ့ၣ်ဘါထုကဖၣ်အဂီၢ်ဝဲဒၣ်က့ၤလီၤ. ခဲမုၢ်ဆ့ၣ်ယကဟဲက့ၤဒီးဆူနိၣ်လီၤ. ဘၣ်မနုၤလဲၣ်န့ၣ် တၢ်ဆၢကတီၢ်န့ၣ် 3 သီ, 3 သီန့ၣ် အဝဲဒၣ်ကဘၣ်သံလီၤ. အဃိဒီးန့ၣ် မုၢ်ဆ့ၣ်ဒီး ပတဲလၢအဖုၣ်န့ၣ် သရၣ်ဒိၣ်ဟဲက့ၤကဒီးလၢအသီတနံၤ, အဟဲတနံၤဒုး ထံၣ်ဘၣ်က့ၤသးလၢအမဲာ်သးလဲလိာ်သး, ဒီးအဝဲဒၣ် ပတဲယလၢ် တပျံၤတဖုးတလၢၤဘၣ် ဒီးကွၢ်န့ၢ်သရၣ်ဒိၣ်န့ၣ် အမဲာ်န့ၣ်တဲဝဲဒၣ် သရၣ်ဒိၣ်ဧၢ, ခီဖျိလၢနဟဲဟ့ၣ်ဂံၢ်ဟ့ၣ်ဘါယၤအဃိဒီးန့ၣ် ယတၢ်ပျံၤတၢ်ဖုးသ့ၣ်တဖၣ် ဟါမၢ်လီၤလိၢ်လီၤလးမးလီၤ. အနီၢ်ကီၢ်န့ၣ် ယမၤသံပှၤအဂၤ 20 30 တကၢ်န့ၣ်အဂၤ 20 30 ဘၣ်, ယတပျံၤတၢ်နီတမံၤ ဘၣ်ဆၣ်ယကဘၣ်သံန့ၣ် ယပျံၤတၢ် ဘၣ်ဆၣ်သနာ်က့ဒီး ခီဖျိလၢတၢ်ဟဲဟ့ၣ်ဂံၢ်ဟ့ၣ်ဘါယၤအံၤအဃိဒီးန့ၣ် ယသးမုာ် ယန့ၢ်ဂံၢ်န့ၢ်ဘါ, ဒီးခဲမုၢ်ဆ့ၣ် ယကဘၣ်သံဒ်လဲၣ်န့ၣ် ယတပျံၤတၢ်ဘၣ်. ဖဲန့ၣ် သရၣ်ဒိၣ်န့ၣ် အသးခု ဖးညါန့ၣ်ဖးဒိၣ်, အသးအုးတမံၤန့ၣ် အုးလၢခဲဂီၤတနံၤကဘၣ်သံ, မဟါကတနံၤန့ၣ် တမ့ၢ်ပှၤမၤသံဒီးတဂၤ, ဒ်သိးတၢ်ဘျၣ်ဒီးတၢ်ဘျၣ်န့ၣ် မဟါတနံၤတၢ်ဘျၣ်, မုၢ်ဆ့ၣ်ဒီးအသီတနံၤဃီန့ၣ် ကဲထီၣ်ပှၤစီဆှံ, တနံၤအံၤန့ၣ်မ့ၢ်ပှၤမၤသံဒီးတဂၤ, မုၢ်ဆ့ၣ်ဒီးသီတနံၤန့ၣ် နမ့ၢ်ပှၤစီဆှံလီၤ. ဘၣ်မနုၤလဲၣ်န့ၣ် အဝဲဒၣ်ပီၢ်ယၢ်လီၤက့ၤအသးအဃိဒီး အသးဘၣ်ဒိဘၣ်ဆးသနာ်က့ဒီး အသးခုလီၤ. ခီဖျိလၢအဝဲဒၣ်အိၣ်လၢလၢပှဲၤပှဲၤကဘၣ်တူၢ်တၢ်, ဒီးဃိာ်ဒိၣ်န့ၣ် လၢအလီၢ်ခံကတၢၢ်တနံၤ သရၣ် အဝဲဒၣ်မၤလိာ်ကသရၣ်န့ၣ် သရၣ်ဧၢ တဲဝဲဒၣ် လၢအလီၢ်ခံကတၢၢ်တနံၤန့ၣ် ဟဲဒီးဟံးန့ၢ်က့ၤယစိာ် ဒီးက့ၤကူးလံယၤလၢ ပှၤခရံာ်ဖိတၢ်သွၣ်ခိၣ်ပူၤတက့ၢ်. ဒီးပတဲလဲၤသရၣ်လဲၤ ဒီးသရၣ်လဲၤဒီးသရၣ် ပှၤဃိာ်ဒိၣ်န့ၣ် တဲန့ၢ်အီၤ သရၣ်ဧၢ, ပှၤတဂၤအံၤ ကဘၣ်လဲၤထီၣ်လၢတၢ်စံၣ်သံသးလီၢ်န့ၣ် တပျံၤတၢ်ဘၣ်, ဖျါလၢအသးခုဒီးအသူၣ်ဒူသးဒူ လၢကတူၢ်တၢ်တဘျီအံၤလၢလၢပှဲၤပှဲၤ သးကမၢကမၣ်ဒိၣ်မးလီၤ တဲဝဲဒၣ်. အဝဲန့ၣ်ပမ့ၢ်ဒၣ်တၢ်တမံၤ, ခီပညီန့ၣ် ဒ်ပတၢ်ဂ့ၢ်အခိၣ်တီစံးဘၣ်ပှၤအသိးလီၤ. ဖဲပသ့ၣ်ညါလၢပဒိးန့ၢ်ဘၣ်က့ၤ တၢ်အုၣ်က့ၤခီၣ်က့ၤန့ၣ် မ့ၢ်တၢ်သူၣ်ခုသးခုဖးဒိၣ်လၢပဂီၢ်လီၤ. တၢ်ကွဲးဖိတဂ့ၢ်စံးဝဲဒၣ်, လၢဟီၣ်ခိၣ်ချၢအံၤ, ကွၢ်ဖဲနကအိၣ်အဘၣ်တအိၣ်ဘၣ်, နဟံၣ်အလီၢ်ခံကတၢၢ် မ်ကမ့ၢ်ဒၣ်ဝဲလၢမူခိၣ်တက့ၢ်. လၢခံကတၢၢ် ဖံလံးပံး အဆၢဒိၣ် 4 အဆၢဖိ 4 ဒီးတုၤလီၤလၢ 7 န့ၣ်, သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. သုသူၣ်စူၤသးစူၤအံၤ မၤအိၣ်ဖျါလၢပှၤခဲလၢာ်အမဲာ်ညါတက့ၢ်. ကစၢ်အိၣ်ဘူးတ့ၢ်လီၤ. သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲး, လၢတၢ်ထုကဖၣ်, ဒီးတၢ်လၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤအဘျုးအဖှိၣ်ပူၤန့ၣ်, ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ယွၤဆိၣ်ဂ့ၤက့ၤကလုၢ်ကထါစီဆှံ, ဆိၣ်ဂ့ၤက့ၤပဝဲဒၣ်ကိးဒံနီၢ်ဒဲးတက့ၢ်. တၢ်ဘျုးလီၤ.